Hello ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, welcome back to live streaming နီၤ. တဟါညါအံၤန့ၣ် ပကပာ်ဖျါထီၣ်ကဒီးဝဲဒၣ် တၢ်ကစီၣ်လီၤဆီသ့ၣ်တဖၣ်, လီၤဆီဒၣ်တၢ်လၢအမုာ်ထီၣ်တၢ်ခၢၣ်သး တၢ်ကစီၣ်လၢတၢ်မၤသးသ့ၣ်တဖၣ်နီၤ. အဃိန့ၣ် ကွဲးမုာ်ဘၣ်ကဒါက့ၤသုနီၤ. လၢတၢ်ကစီၣ်ဝဲအံၤခဲအံၤန့ၣ် ပကတ့ဘၣ်ဃးဝဲဒၣ်လၢ တၢ်ထီၣ်ဝဲဒၣ်ရူးထီၣ်ခီ လၢတၢ်ထီၣ်ဝဲဒၣ်ကွီၢ်ဘျီၣ် လၢဟီၣ်ခိၣ်ဒီဘ့ၣ်ကွီၢ်ဘျီၣ်ဒၣ်ဝဲ ဘၣ်ဃးဝဲဒၣ်လၢအံၣ်စရ့လးတၢ်မူၤတၢ်ရၤနီၤ လၢဘၣ်တၢ်လိာ်ကွီၢ်ဝဲဒၣ် တၢ်စွပ်စွဲဝဲဒၣ်နီၤ တၢ် accuse ဝဲဒၣ်အံၣ်စရ့လးလၢ အမၤသံမၤဝီတၢ်လၢကမၤလီၤတူာ်လီၤကလိာ်ဝဲဒၣ်ပှၤ Palestine ဖိနီၤ. အဃိန့ၣ် accusation နီၤ တၢ်ပာ်တၢ်ကမၣ်လၢအံၣ်စရ့လးအလိၤဝဲအံၤ ဒီးတၢ်လိာ်ကွီၢ်ဝဲအံၤန့ၣ် မ့ၢ်ဝဲဒၣ် case ဖးဒိၣ်တခါ ဘၣ်မနုၤဃိလဲၣ်နီၤ လၢ ICJ ကွီၢ်ဘျီၣ်ဒၣ်ဝဲနီၤ. ဒီးအဝဲန့ၣ် တနံၤညါအံၤန့ၣ် အဝဲသ့ၣ်စးထီၣ်ဝဲဒၣ် hearing နီၤ. ဘၣ်မနုၤဃိလဲၣ် တုၤမ့ၢ်လၢပှၤမ့ၢ်လိာ်ကွီၢ်နၤန့ၣ် အဆိကတၢၢ်လၢနလဲၤထီၣ်ဝဲဒၣ်ကွီၢ်ဘျီၣ်တၢတပတီၢ်န့ၣ် ကဲဝဲဒၣ် hearing စံးတၢ်န့ၣ် တၢ်ဒိကနၣ်ဝဲဒၣ် case တခါန့ၣ်နီၤ. ပှၤတဖု တကရၢဧါနီၤ ထံကီၢ်ဧါနီၤ ပှၤလၢအလိာ်ကွီၢ်ဒၣ် လိာ်ကွီၢ်တၢ်ဒၣ်ဝဲန့ၣ် အဝဲကပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ဘၣ်မနုၤဃိလၢအလိာ်ကွီၢ်ဝဲဒၣ်တၢ်လဲၣ်ဒီးတၢ်အုၣ်ကီၤသ့ၣ်တဖၣ်သ့ၣ်မတၤဒ်လဲၣ်ဒ်န့ၣ်မ့ၢ်နီၤ. အဃိန့ၣ်ကလဲၤဝဲဒၣ်အသးတဆီဘၣ်တဆီဒီး တနံၤညါအံၤန့ၣ်နီၤ ကဲဝဲဒၣ်လၢတၢ်ဒိကနၣ်နီၤ hearing အဆိကတၢၢ်တဘျီအဃိန့ၣ် ပကတဲဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ်လီၤနီၤ. ဒီးဒီပုၢ်ဝဲၢ်သုသ့ၣ်ညါဝဲဒၣ်အသိးလီၤနီၤ ICJ န့ၣ် မ့ၢ်ဝဲဒၣ် အဝဲန့ၣ်ကွီၢ်ဘျီၣ်နီၤ ကွီၢ်ဘျီၣ်လၢအမ့ၢ်ဝဲဒၣ် International Court of Justice နီၤ ထံဒိၣ်ကီၢ်လဲၢ် ကွီၢ်ဘျီၣ်လၢတၢ်မ့ၢ်တၢ်တီနီၤ justice နီၤ တၢ်မ့ၢ်တၢ်တီအဂီၢ် ဒီးအိၣ်ဝဲဒၣ်လၢ Hague, Netherlands ဖဲန့ၣ်ဒၣ်ဝဲ ဒီးမ့ၢ်ဝဲဒၣ်ကွီၢ်ဘျီၣ်လၢအစံၣ်ညီၣ်ဆၢတဲာ်ဝဲဒၣ်လၢတၢ်လၢအကဲထီၣ်ဝဲဒၣ်လၢထံကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤဒၣ်ဝဲနီၤ. ဒီး case တခါအံၤန့ၣ်နီၤ မ့ၢ်ဝဲဒၣ်တၢ်လၢအလီၤထူၣ်န့ၢ်သးဒိၣ်မးအဃိန့ၣ် ယကစးထီၣ်ဝဲဒၣ်အဆိကတၢၢ်လၢအဝဲန့ၣ် ဖဲအံၤန့ၣ်နီၤ တၢ်လိာ်ကွီၢ်ဝဲဒၣ်အံၣ်စရ့လးအဂ့ၢ်အကျိၤဝဲအံၤနီၤ. ဒီးအံၣ်စရ့လးတဝဲန့ၣ်နီၤ အဝဲဆှၢလီၤဝဲဒၣ် top legal minds နီၤ ဆှၢလီၤဝဲဒၣ် ပီၢ်ရီလၢအဂ့ၤကတၢၢ်လၢအဃုဝဲဒၣ်န့ၣ်နီၤ. ဘၣ်မနုၤဃိလဲၣ် ပီၢ်ရီလၢအဂ့ၤနီၤ မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်လၢအဝဲန့ၣ် တၢ်လိာ်ကွီၢ်လီၤ. နကထံၣ်ဘၣ်လၢအမဲရကၤန့ၣ်နီၤ ပှၤတနီၤနီၤလၢမၤကမၣ်တၢ်သိၣ်တၢ်သီတၢ်ဘျၢဒၣ်လဲာ်န့ၣ် ငါန့ၢ်ဝဲဒၣ် lawyer နီၤ ပီၢ်ရီလၢအဂ့ၤစံးတၢ်န့ၣ် အလူၤဝဲဒၣ် case သ့န့ၣ်နီၤ အထူၣ်ဖျဲးထီၣ်ဝဲဒၣ်လၢ အတၢ်ကမၣ်ကန့ၣ်ဒၣ်လဲာ်အိၣ်ဝဲဒၣ်တနီၤနီၤန့ၣ် တၢ်မူတၢ်ရၢ်လၢတၢ်မၤသံဧါနီၤ. အဃိသတးန့ၣ် တၢ်လၢ lawyer န့ၣ်နီၤ အဘၣ်နၢ်ပၢၢ်ဝဲဒၣ်တၢ်သိၣ်တၢ်သီတၢ်ဘျၢဒၣ် argue ဝဲဒၣ်တၢ်နီၤ အဝဲအခိၣ်နူာ်တဝဲန့ၣ် ကဘၣ်စံၣ်ဝဲဒၣ်လၢနီၤ တၢ်ဒီဝဲဒၣ်နီၤ အဝဲန့ၣ်တၢ်လိာ်ကွီၢ်တပၤန့ၣ် အဃိန့ၣ် အံၣ်စရ့လးစ့ၢ်ကီးန့ၣ်နီၤ ဘၣ်ဃးဝဲဒၣ်လၢတၢ်လိာ်ကွီၢ်ဝဲအံၤန့ၣ် အဝဲဆှၢလီၤဝဲဒၣ် lawyer နီၤ လၢ lawyer န့ၣ် ဒီကရၢမ့ၢ်နီၤ ဘၣ်လဲၤဝဲဒၣ်လၢအ team ဘၣ်ဆၣ်ဒီးနီၤ ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ lawyer လၢအဆှၢထီၣ်ဝဲဒၣ်ခံဂၤန့ၣ်မ့ၢ်ဒၣ် lawyer လၢအမံၤဟူသၣ်ဖျါဖးဒိၣ်ဒီးတဂၤန့ၣ်မ့ၢ်ဒၣ် Holocaust survivor နီၤ. တၢ်လၢ Holocaust န့ၣ်မ့ၢ်ဝဲဒၣ် တၢ်မၤသံမၤဝီဝဲဒၣ် ပှၤအံၣ်စရ့လးဖိလၢအကကွဲၢ်လၢအကဲထီၣ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီအဆၢကတီၢ်မ့ၢ်နီၤ. အဃိန့ၣ် lawyer တဂၤအံၤန့ၣ် အသးပှၢ်ဖးဒိၣ်ညါနီၤ. ဒီးအဝဲန့ၣ် တၢ်လၢတၢ်လိာ်ကွီၢ်တဘျီန့ၣ် အဝဲသ့ၣ်ကဘၣ်မၤသကိးဒၣ်တၢ် ကဘၣ်မၤဒၣ်ချ့တဒ်လီၤနီၤ robust နီၤ engagement လၢ International Court of Justice နီၤ. ဒီးအဝဲညီနုၢ်ဒၣ်ဝဲန့ၣ်နီၤ လၢအပူၤကွံာ်ပူၤကွံာ်သ့ၣ်န့ၣ် တၢ်လိာ်ကွီၢ်ဝဲဒၣ်နီၤ အံၣ်စရ့လးဒၣ်ဝဲန့ၣ် အိၣ်ဝဲဒၣ် ဘၣ်ဆၣ်ဒီးအံၣ်စရ့လး တၢ်လိာ်ကွီၢ်ဝဲဒၣ်အံၣ်စရ့လးလၢ ICJ န့ၣ် အိၣ်ဝဲဒၣ် ဘၣ်ဃးဝဲဒၣ်လၢတၢ်ကဲထီၣ်သးလၢမုၢ်ထီၣ်တၢ်ခၢၣ်သးဒီး လီၤဆီဒၣ်တၢ်အံၣ်စရ့လးဒီး Palestine အဘၢၣ်စၢၤ ဘၣ်ဆၣ်ဒီးလၢအပူၤကွံာ်န့ၣ် အံၣ်စရ့လးဒၣ်ဝဲန့ၣ်နီၤ အဝဲ ပကတဲဒ်လဲၣ်နီၤ အဝဲန့ၣ် boycott ဝဲဒၣ်နီၤ စံးတၢ်န့ၣ် တလဲၤထီၣ်ဝဲဒၣ်ဘၣ် တတူၢ်လိာ်ဝဲဒၣ်တၢ်လိာ်ကွီၢ်ဘၣ်. ဘၣ်ဆၣ်ဒီးတဘျီညါအံၤန့ၣ် တဲဒၣ်လၢမ့ၢ်ဝဲဒၣ်တၢ်လၢအရ့ဒိၣ်ဝဲဒၣ်ဒိၣ်မးနီၤ. ဒီး judge ဒၣ်ဝဲ စံၣ်ညီၣ်ကွီၢ်ဒၣ်ဝဲန့ၣ်နီၤ ဘၣ်သ့ၣ်သ့ၣ်က order ဝဲဒၣ် ကဟ့ၣ်လီၤဝဲဒၣ်တၢ်ကလုၢ်လၢအံၣ်စရ့လးဒၣ်ဝဲန့ၣ်နီၤ ကပတုာ်ဝဲဒၣ်တၢ်ဒုးတၢ်ယၤလၢ Gaza ဝဲအံၤသ့ၣ်သ့ၣ်, ဒီးအံၣ်စရ့လးဘၣ်ယိၣ်စ့ၢ်ကီးဝဲဒၣ်လၢ အံၣ်စရ့လးအမံၤဒၣ်ဝဲန့ၣ် ကဘၣ်ဒိဘၣ်ထံးဝဲဒၣ်ဒီးကဟးဂီၤဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါ အ image မ့ၢ်နီၤ. အဃိသတးန့ၣ် ဒိနကွၢ်ဒ်သိးကီၢ်ပယီၤန့ၣ် တမ့ၢ်ထံကီၢ်တဘ့ၣ်လၢအ image ဂ့ၤဘၣ်. နမ့ၢ်တဲကီၢ်ပယီၤန့ၣ်နီၤ မ့ၢ် ကွၢ်ကပာ်ကွံာ်ဝဲဒၣ်ကီၢ်ပယီၤတၢ်ဃံတၢ်လၤလၢန့ဆၢၣ်တပၤန့ၣ် ကီၢ်ပယီၤတၢ်ပၢတၢ်ပြးန့ၣ် မ့ၢ်ဒၣ်အၢကတၢၢ်တခါအခါ တခါအကျါနီၤ တၢ်မၤသံမၤဂီၤ genocide လၢတၢ်မၤသံ Rohingya သ့ၣ်ကဲထီၣ်ဝဲဒၣ် ဒ်န့ၣ်မ့ၢ်နီၤ. အဃိန့ၣ် အံၣ်စရ့လးန့ၣ် တအဲၣ်ဒိးဝဲဒၣ်လၢအမံၤဒၣ်ဝဲန့ၣ် ဟးဂီၤဒီးအမံၤဒၣ်ဝဲန့ၣ် ဘၣ်ဒိဝဲဒၣ် လၢအဝဲန့ၣ်ဟီၣ်ခိၣ်ဒီဘ့ၣ်အမဲာ်ညါဘၣ်. ဒီးဖဲအံၤန့ၣ် Eylon Levy လၢအမ့ၢ်ဝဲဒၣ် အဝဲန့ၣ် Israel Foreign Minister ဒီးမ့ၢ်စ့ၢ်ကီးဝဲဒၣ် ambassador တဂၤလၢ South Africa န့ၣ် အဝဲတဲဒၣ်လၢ အံၣ်စရ့လးဒၣ်ဝဲန့ၣ် ဃ့ၢ်ပူၤဖျဲးဝဲဒၣ်အသးလၢ တၢ်လိာ်ကွီၢ်ဝဲအံၤတသ့ဘၣ်နီၤ. Accusation နီၤ, accusation န့ၣ် တၢ်လိာ်ကွီၢ်နီၤ, တၢ်ပာ်တၢ်ကမၣ်နီၤ. အံၣ်စရ့လးဒၣ်ဝဲန့ၣ် ဃ့ၢ်ပူၤဖျဲးဝဲဒၣ်အသးတသ့ဘၣ်. မ့မ့ၢ်တခီန့ၣ် ကဘၣ်လဲၤဒီးခီၣ်စဲးဝဲဒၣ်, ကဘၣ်လဲၤဒီးကွၢ်ဆၢၣ်မဲာ်ဝဲဒၣ်, ဒီးကဘၣ်လဲၤ တူၢ်ကွီၢ်ဝဲဒၣ်န့ၣ်လီၤ. ဒီးအံၣ်စရ့လးဒၣ်ဝဲန့ၣ် အဝဲန့ၣ် မ့ၢ်ဝဲဒၣ် အဝဲကဃုဝဲဒၣ်အ judge ဒၣ်ဝဲနီၤ, အ judge ဒၣ်ဝဲ Israel Supreme Court Justice Chief နီၤ, 15 ဂၤနီၤ, အဝဲန့ၣ် former Israel Supreme Court Chief Justice ဝဲနီၤ, အဝဲ join စ့ၢ်ကီးဝဲဒၣ်စံၣ်ညီၣ်ကွီၢ် 15 ဂၤလၢ ကစံၣ်ညီၣ်ဆၢတဲာ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤ, ဒီးအံၣ်စရ့လးဒၣ်ဝဲန့ၣ်နီၤ ဃုထၢထီၣ်စ့ၢ်ကီးဝဲဒၣ်နီၤ ပီၢ်ရီ ငါစ့ၢ်ကီးဝဲဒၣ် ပီၢ်ရီလၢအမံၤဟူသၣ်ဖျါလၢ ပီၢ်ရီလၢအမံၤဟူသၣ်ဖျါလၢအဝဲန့ၣ် UK စ့ၢ်ကီးနီၤ. အဃိန့ၣ် အဝဲန့ၣ်မ့ၢ်ဒၣ်အံၣ်စရ့လးအပီၢ်ရီခံဂၤ, ဒီးအံၣ်စရ့လးအပီၢ်ရီတၢတဂၤဝဲအံၤန့ၣ်နီၤ အဝဲမ့ၢ်ဝဲဒၣ် ပီၢ်ရီဖးဒိၣ်တဂၤလၢ survive ဝဲဒၣ် Holocaust ဒၣ်ဝဲနီၤ, လၢအသးနံၣ်အိၣ် 5 နံၣ်အဆၢကတီၢ်န့ၣ်နီၤ ဖဲလၢ Nazi သ့ၣ်တဖၣ် ဆှၢလီၤလၢကမၤသံမၤဂီၤဝဲဒၣ် ပှၤယူဒၤဖိလၢကီၢ်ယူရပၤဖဲန့ၣ်န့ၣ်နီၤ အဝဲပာ်ဃုာ်စ့ၢ်ကီးဝဲဒၣ်နီၤ, ဒီးအဝဲအသးနံၣ်အိၣ်ဝဲဒၣ် အသးနံၣ်အိၣ်ဝဲဒၣ်အနံၣ်န့ၣ်နီၤ 80 ဘျဲၣ်လံနီၤ, အနံၣ်အိၣ်ဝဲဒၣ် 80 ဘျဲၣ်လံ, 80 ဘျဲၣ်လံမ့ၢ်နီၤ. ဘၣ်ဆၣ်ဒီးအဝဲကမ့ၢ်ဝဲဒၣ် lawyer ဖးဒိၣ်တဂၤ ဘၣ်မနုၤဃိလဲၣ် အဝဲအတၢ်နၢ်ပၢၢ်ဝဲဒၣ်လၢ Holocaust န့ၣ်အိၣ်ဝဲဒၣ် တကးဒံးဘၣ်န့ၣ်နီၤ အဝဲတူၢ်ကွီၢ်စၢၤဝဲဒၣ်လၢ ICJ ခီလၢအပူၤကွံာ်သ့ၣ်န့ၣ် အိၣ်စ့ၢ်ကီးဝဲဒၣ် မ့ၢ်ဒၣ်ပှၤတဂၤလၢနီၤ အနၢၤဝဲဒၣ် တၢ်သိၣ်တၢ်သီနီၤ legal မ့ၢ်နီၤ တၢ်သဲစးသ့ၣ်တဖၣ်နီၤ. ဒီးအဝဲမ့မ့ၢ်တဂၤအံၤန့ၣ်နီၤ ပီၢ်ရီတဂၤအံၤဟီဒ်န့ၣ် ပီၢ်ရီမံၤဟူသၣ်ဖျါလၢ UK United Kingdom လၢက represent ဝဲဒၣ် အံၣ်စရ့လးစ့ၢ်ကီး ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢ အတူၢ်ကွီၢ်ဘူးတၢ်လၢ ICJ နီၤ လၢအဝဲန့ၣ် ဟီၣ်ခိၣ်ဒီဘ့ၣ်အကွီၢ်ဘျီဒ်န့ၣ်ဒၣ်ဝဲနီၤ. အဃိန့ၣ် တၢ်ဃုထၢထီၣ်ဝဲဒၣ် ပှၤခံဂၤဝဲအံၤန့ၣ်လီၤနီၤ. ဒီးဖဲအံၤန့ၣ်နီၤ တၢ်စံးဝဲဒၣ်လၢ တၢ်လိာ်ကွီၢ်ဝဲဒၣ်နီၤ အံၣ်စရ့လးဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢအဘၣ်ဆဲးဝဲဒၣ်လၢအံၣ်စရ့လးအသးနီၤ ဒီးဘၣ်ဆဲးစ့ၢ်ကီးဝဲဒၣ်အံၣ်စရ့လးအတၢ်မ့ၢ်တၢ်နီၤ national identity နီၤ. မ့မ့ၢ်ဝဲဒၣ်လၢ South Africa လၢအလိာ်ကွီၢ်တၢ်တခီဒ်န့ၣ်နီၤ အဝဲသ့ၣ်တဲဝဲဒၣ်လၢနီၤ တဲဝဲဒၣ်လၢ military campaign နီၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ Gaza ဝဲအံၤန့ၣ်နီၤ တၢ်သံတၢ်ပှၢ်နီၤ နီၣ်ဂံၢ်နီၣ်ဒွးလၢပှၤသံဝဲအံၤန့ၣ်နီၤ အါတလၢအဃိန့ၣ်မ့ၢ်ဝဲဒၣ် genocide နီၤ. ဒီးအံၣ်စရ့လးတဝဲန့ၣ်နီၤ အံၣ်စရ့လးတဝဲန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢစံၣ်ညီၣ်ကွီၢ်တဝဲ ကဟ့ၣ်လီၤဘၣ်ဖုတၢ်ကလုၢ်လၢအဝဲကဘၣ်ပတုာ်တၢ်ဒုးတၢ်ယၤဒီးအဝဲသ့ၣ်ဘၣ်ယိၣ်ဝဲဒၣ် ဘၣ်မနုၤဃိလဲၣ် ခဲအံၤန့ၣ် Hamas ဒၣ်ဝဲလၢ တၢ်ဒုးတၢ်ယၤလၢ Gaza ဒၣ်ဝဲန့ၣ် သံဝဲဒၣ်ထဲလီၤလၢ Hamas နီၤ သံဝဲဒၣ်လၢ 8000 9000 ဒီးအခိၣ်အနၢ်သံဝဲဒၣ်လၢအဂၤလၢအဆံ ဘၣ်ဆၣ်ဒီး Hamas ဒၣ်ဝဲန့ၣ်နီၤ အခိၣ်ဒၣ်ဝဲတသပှ့ၤဒံးဘၣ်. Hamas ဒၣ်ဝဲန့ၣ် အဂံၢ်ဒၣ်ဝဲန့ၣ် တၢ်ထဲးထီၣ်အီၤတန့ၢ်ဒံးဘၣ်. Hamas ဒၣ်ဝဲအခိၣ်နၢ်လၢအဟူးဂဲၤဝဲဒၣ်လၢထံဂုၤကီၢ်ဂၤလၢအဝဲန့ၣ် လၢ Muslim ထံကီၢ်လၢအဘူးဝဲဒၣ်ဒီး အံၣ်စရ့လးဖဲန့ၣ် လီၤဆီဒၣ်တၢ်လၢ Iran ဒီး Lebanon န့ၣ် အိၣ်ဒံးဝဲဒၣ်အါမး. အဃိန့ၣ်နီၤ တၢ်ပညိၣ်တၢတမံၤလၢအံၣ်စရ့လးသ့ၣ်န့ၣ် ကမၤလီၤပှီၢ်ဝဲဒၣ် Hamas အဃိသတးန့ၣ် လၢတၢ်လိာ်ကွီၢ်ဝဲအံၤန့ၣ် အဝဲသ့ၣ်ဘၣ်ယိၣ်ဝဲဒၣ်လၢတၢ်စံၣ်ညီၣ်ဆၢတဲာ်တမံၤမံၤန့ၣ် ကမၤဘၣ်ဒိဘၣ်ဖုးအဝဲသ့ၣ်အတၢ်ပညိၣ် ဒီးအဒိၣ်အအါတမံၤန့ၣ်နီၤ ကမၤဘၣ်ဒိဘၣ်ဖုးဝဲဒၣ် အဝဲသ့ၣ်အထံကီၢ် အမံၤနီၤ လၢဟီၣ်ခိၣ်ဒီဘ့ၣ်အမဲာ်ညါနီၤ ဒီးအဝဲန့ၣ် ထံဒိၣ်ကီၢ်လဲၢ်တဝဲန့ၣ်နီၤ အဝဲသ့ၣ်ဆီၣ်ထွဲဝဲဒၣ်တၢ်ဒုးအိၣ်ထီၣ်ဝဲဒၣ်ကီၢ်အံၣ်စရ့လးတဝဲနီၤ လၢ1948ဖဲန့ၣ် တၢ်ဒုးအိၣ်ထီၣ်ဝဲဒၣ်အံၣ်စရ့လးအထံသီကီၢ်သီ ဖဲလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤဖဲန့ၣ်နီၤ ခီဖျိလၢ ပ ပှၤအံၣ်စရ့လးဖိလၢအတလၢ်လီၤသးလၢကီၢ်ယူရပၤသ့ၣ်တဖၣ်န့ၣ် တၢ်မၤအၢမၤနးအီၤ, ဒီးဘၣ်တၢ်မၤသံမၤဂီၤအီၤလၢကမၤလီၤသူၣ်ကွံာ်အီၤလၢအကကွဲၢ်ညါအဃိန့ၣ် အံၣ်စရ့လးတဝဲန့ၣ်နီၤ လိၣ်ဘၣ်ဝဲဒၣ်အထံကီၢ် ကဘၣ်အိၣ်ဒီးအကစၢ်ထံကီၢ်ဒၣ်ဝဲ, လၢတၢ်န့ၣ်အဃိတၢ်ဒုးအိၣ်ထီၣ်က့ၤဝဲဒၣ်တၢ်လီၢ်တၢ်ကျဲဖဲန့ၣ်ဒၣ်ဝဲ, ဒီးတၢ်လီၢ်တၢ်ကျဲဖဲန့ၣ်န့ၣ်နီၤ ပှၤအံၣ်စရ့လးဖိလၢအအိၣ်တ့ၢ်န့ၣ် အိၣ်ဝဲဘၣ်ဆၣ်ဒီး ပှၤပာ်လက်စတိုင်းတဝဲန့ၣ် အိၣ်ဝဲဒၣ်ဖးအါညါ ဖဲလၢပှၤအံၣ်စရ့လးဖိသ့ၣ်တဖၣ် ဘၣ်လီၤမုၢ်ပြံပြါလၢထံဂုၤကီၢ်ဂၤဆၢကတီၢ် အဃိန့ၣ် ပာ်လက်စတိုင်းဖိသ့ၣ်တဖၣ်န့ၣ် ပာ်ဝဲဒၣ်လၢအဟံၣ်အဃီ, ဒီးတုၤမ့ၢ်တၢ်ဒုးအိၣ်ထီၣ်ဝဲဒၣ်ကီၢ်အံၣ်စရ့လး အဝဲန့ၣ်တၢ်လီၢ်တၢ်ကျဲလၢပှၤပာ်လက်စတိုင်းအိၣ်ဖဲန့ၣ်န့ၣ်နီၤ တၢ် UN တဝဲန့ၣ် ကျဲးစၢးမၤဝဲဒၣ် two state solution နီၤ, ကျဲးစၢးမၤဝဲဒၣ် တၢ်ဘှးရှဲလၢ အဝဲန့ၣ် ကဒုးအိၣ်ထီၣ်ဒၣ်ကီၢ်ခံဘ့ၣ်လၢအမ့ၢ်ဝဲဒၣ်ပှၤယူဒၤဖိနီၤ, အံၣ်စရ့လးအကီၢ်တဘ့ၣ် ဒီးပှၤ Arab နီၤ, အဝဲန့ၣ် Palestine အကီၢ်တဘ့ၣ် ဘၣ်ဆၣ်ဒီး Arab အဘီအမုၢ်မ့ၢ်ဂ့ၤ Palestine သ့ၣ်တဖၣ်မ့ၢ်ဂ့ၤ တတူၢ်လိာ်ဝဲဒၣ်ဘၣ်, ဒီးလၢတၢ်ပြုးထီၣ်ဒီးအဝဲန့ၣ်နီၤ, လၢအခီၣ်ထံးန့ၣ် အံၣ်စရ့လးကီၢ်န့ၣ် ဆံးဆံးဖိနီၤ, ဆံးဒိၣ်န့ၢ်ဒံးဝဲဒၣ် အံၣ်စရ့လးကီၢ်ခဲအံၤ ကအိၣ်ဝဲဒၣ်ဒီးအဝဲန့ၣ် သၢပူမးန့ၣ် တပူထဲန့ၣ်လီၤ. ဘၣ်ဆၣ်ဒီးလၢတၢ်ဒုးယၢ်ခီယၢ်ပၤန့ၣ် အံၣ်စရ့လးတဝဲန့ၣ်နီၤ အဝဲမၤန့ၢ်ဝဲဒၣ်တၢ်လီၢ်တၢ်ကျဲအါထီၣ်, ဘၣ်ဆၣ်ဒီးလၢတၢ်ဒုးဝဲသ့ၣ် အဝဲသ့ၣ်ဒုးဝဲဒီးမၤန့ၢ်ဝဲဒၣ်တၢ်လီၢ်တၢ်ကျဲအါထီၣ်ဒ်အံၤ ဘၣ်ဆၣ်ဒီး ထံဒိၣ်ကီၢ်လဲၢ်ဒီးအဝဲန့ၣ် Palestine သ့ၣ်တဖၣ်တထံၣ်ဝဲဒၣ်လၢအံၣ်စရ့လးမၤနၢၤတၢ်အဃိန့ၣ်ဘၣ်အါထီၣ်ဟီၣ်ခိၣ်ဘၣ်. မ့မ့ၢ်တခီန့ၣ် ထံၣ်ဝဲဒၣ်လၢအံၣ်စရ့လးတဝဲန့ၣ် ဆီၣ်ဘံၣ်ဆီၣ်ဘၢအဝဲသ့ၣ် ဆီၣ်တံၢ်မၤနၢၤအဝဲသ့ၣ် အဝဲသ့ၣ်ထံၣ်ဝဲဒၣ်ဒ်ဒ်န့ၣ် ဘၣ်ဆၣ်ဒီးမ့တမ့ၢ်လၢပှၤသ့ၣ်တဖၣ်ဒုးအံၣ်စရ့လးန့ၣ် တမ့ၢ်လၢအံၣ်စရ့လးကဒုးဝဲဘၣ်နီၤ. ခဲအံၤန့ၣ် ပကစးတဲဘၣ်ဃးဝဲဒၣ်လၢနီၤ တၢ်လိာ်ကွီၢ်ဝဲအံၤနီၤ. အဃိန့ၣ်နီၤ အံၣ်စရ့လးတဝဲန့ၣ် ဘၣ်ဃးဝဲဒၣ်လၢအတၢ်နုာ်လီၤဒုးဝဲဒၣ်လၢ Gaza နီၤ လၢကလံၤကျိလၢဟီၣ်ခိၣ်နီၤ လၢပီၣ်လဲၣ်စ့ၢ်ကီးနီၤ offensive ဝဲအံၤန့ၣ်နီၤ တၢ်သံတၢ်ပှၢ်န့ၣ် ထီၣ်ဘးဝဲဒၣ်လၢ 23200 လံ, ဒီးတၢ်စံးဝဲဒၣ်လၢနီၤ ခဲခဲအံၤန့ၣ် တၢ်ဒုးတၢ်ယၤလၢ 3 လါတီၢ်ပူၤဝဲအံၤန့ၣ် Gaza Palestine န့ၣ် သံဝဲဒၣ် တမျၢ်ကယၤလံ 1% လံနီၤ ဖးအါညါမ့ၢ်နီၤ 1% လံနီၤ. ဒီး Israel military campaign တဝဲန့ၣ်နီၤ အဝဲတၢ်ဒုးတၢ်ယၤတဘျီညါအံၤဝဲန့ၣ်နီၤ ပှၤ Gaza ဖိ ခံကကွဲၢ်ဒီးသၢကလီၤဝဲန့ၣ်န့ၣ်နီၤ ပှၤ 85% တဝဲန့ၣ်နီၤ ဘၣ်သုးလီၢ်သုးကျဲဝဲဒၣ်န့ၣ်လီၤ. ဒီးခဲအံၤန့ၣ်လၢ Gaza တဝဲန့ၣ် လၢတၢ်ဒုးတၢ်ယၤအဃိန့ၣ်နီၤ တၢ်ဟးဂူာ်ဟးဂီၤဒီးပှၤလၢဟံၣ်တအိၣ်ဃီတအိၣ်ဝဲဒၣ်အါမးနီၤ. အဝဲအံၤန့ၣ်မ့ၢ်ဒၣ်ဒဲကဝီၤလၢ Gaza တဝဲ လၢ UN ဒုးအိၣ်ထီၣ်ဝဲဒၣ်နီၤ ဒ်သုထံၣ်ဘၣ်အသိးလီၤနီၤ. အဝဲအံၤန့ၣ်မ့ၢ်ဝဲဒၣ် ဘၣ်ကီဘၣ်ခဲဒဲကဝီၤလၢ Gaza ဒၣ်ဝဲန့ၣ်လီၤနီၤ. ဒီးခဲခဲအံၤန့ၣ်နီၤ တၢ်စံးဝဲဒၣ်လၢတၢ်အီၣ်တၢ်အီတကူတလၢဒီး တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤဒီး ထံအိၣ်နိၣ်တကဆှီဘၣ်ဒီး မ့ၣ်အူဖးအူတအိၣ်ဘၣ်အဃိန့ၣ် တၢ်ဖှီၣ်တၢ်ယာ်အိၣ်ဝဲဒၣ်အါမးန့ၣ်လီၤ. ဒီး South Africa အီၤဒ်န့ၣ်နီၤ အဝဲသ့ၣ်အိၣ်စ့ၢ်ကီးဝဲဒၣ်အကစၢ်ပီၢ်ရီ team နီၤ. ဒီးအဝဲအံၤန့ၣ်နီၤ ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ဆိကမိၣ်တၢ်ဂီၤတဘ့ၣ်န့ၣ် တဟဲထီၣ်ဘၣ်. လၢ Africa တပၤန့ၣ်နီၤ အဝဲန့ၣ် အပီၢ်ရီအိၣ်စ့ၢ်ကီးဝဲဒၣ် ဒီးတနံၤညါအံၤန့ၣ်နီၤ ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်အပီၢ်ရီတဂၤအံၤနီၤ Hassan ဒီးအဝဲကတိၤဂ့ၤလိာ်ဝဲဒၣ်နီၤ လၢတၢ်ကဲထီၣ်ဝဲဒၣ်လၢ Gaza ဝဲအံၤန့ၣ် မ့ၢ်ဝဲဒၣ် genocide အဂ့ၢ်အကျိၤဒ်အံၤဒ်ဘၣ်မ့ၢ်နီၤ. ဒီး South Africa တဝဲန့ၣ်နီၤ တီထီၣ်ဝဲဒၣ်လံာ်ကဘျံးပၤ 84 ကဘျံးနီၤ 84 page filing လၢအပာ်ဖျါထီၣ်ဝဲဒၣ် အံၣ်စရ့လးအတၢ်မၤလၢ တၢ်မၤသံမၤဂီၤနီၤ လၢ Gaza ဝဲအံၤအဂ့ၢ်အကျိၤဒၣ်ဝဲနီၤ. ဒီးတဲဝဲဒၣ်လၢနီၤ အံၣ်စရ့လးတဝဲန့ၣ်နီၤ အတၢ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ်တၢ်ကမၤလီၤတူာ်ဝဲဒၣ်နီၤ ပှၤ Palestine လၢ Gaza ဖဲန့ၣ်ဒၣ်ဝဲနီၤ. ဒီးတဲဝဲဒၣ် case ဝဲအံၤန့ၣ်နီၤ ကလဲၤဝဲဒၣ်သးလၢအနံၣ်ညါနီၤ South Africa တဝဲန့ၣ်နီၤ request ထီၣ်ဝဲဒၣ်စ့ၢ်ကီးလၢ တၢ်ကပတုာ်စ့ၢ်ကီးဝဲဒၣ်တၢ်ဒုးတၢ်ယၤ တဘျီဃီလၢ Gaza ဖဲန့ၣ်န့ၣ်လီၤနီၤ. အဃိန့ၣ်နီၤ တၢ်လိာ်ကွီၢ်တဘျီညါအံၤန့ၣ်နီၤ တဲဝဲဒၣ်လၢကကဲထီၣ်စ့ၢ်ကီးဝဲဒၣ်တၢ်လၢကမၤဘၣ်ဒိဝဲဒၣ် Prime Minister Benjamin Netanyahu နီၤ. အဃိန့ၣ်နီၤ အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu တဝဲန့ၣ် အဝဲကဲဝဲဒၣ်နီၤ အဝဲန့ၣ် ကိတိာ်ခိၣ်ကျၢၢ်ဖးယံာ်ညါလံ ဒီးတဲဝဲဒၣ်လၢနီၤ ခီဖျိလၢအံၣ်စရ့လးကမျၢၢ်သ့ၣ်တဖၣ်န့ၣ် ဆီၣ်ထွဲဝဲဒၣ်တၢ်ဒုးတၢ်ယၤဝဲအံၤနီၤ. ဘၣ်မနုၤဃိလဲၣ်နီၤ အံၣ်စရ့လးအဲၣ်ဒိးစ့ၢ်ကီးဝဲဒၣ်ပှၤလၢအဟဲမၤသံမၤဂီၤအဝဲသ့ၣ်န့ၣ်နီၤ တၢ်ကဘၣ်မၤဃၣ်ကွံာ်စ့ၢ်ကီးဝဲဒၣ်အဃိန့ၣ် အံၣ်စရ့လးပှၤကမျၢၢ်သ့ၣ်တဖၣ်န့ၣ် ဆီၣ်ထွဲဝဲဒၣ် တၢ်ဒုးတၢ်ယၤဝဲအံၤ အဲၣ်ဒိးဝဲဒၣ်လၢ အံၣ်စရ့လးသုးမုၢ်ဒၣ်ဝဲန့ၣ် ကမၤသဘှံးကွံာ်ဝဲဒၣ် Hamas သ့ၣ်တဖၣ်လၢာ်လၢာ်ဆ့ဆ့န့ၣ်လီၤ. အဃိန့ၣ်နီၤ ခီဖျိလၢ case ဝဲအံၤနီၤ တၢ်ထီၣ်ဝဲဒၣ်လၢကွီၢ်ဘျီၣ်ဒ်အံၤအဃိသတးန့ၣ်နီၤ တၢ်မ့ၢ်ပတုာ်ဘၣ်ဖုးဝဲဒၣ် တၢ်ဒုးတၢ်ယၤလၢ Gaza န့ၣ်နီၤ Netanyahu စ့ၢ်ကီးန့ၣ် အတၢ် support ဒၣ်ဝဲန့ၣ်နီၤ ကလီၤပှီၢ်ကွံာ်ဝဲဒၣ် ပှၤ support ဝဲဒၣ်အီၤလၢပှၤအံၣ်စရ့လးကမျၢၢ်န့ၣ် ကလီၤပှီၢ်ကွံာ်စ့ၢ်ကီးဝဲဒၣ်. ဒ်န့ၣ်အသိးန့ၣ်နီၤ အံၣ်စရ့လးဒၣ်ဝဲန့ၣ်နီၤ ဘၣ်သ့ၣ်သ့ၣ်နီၤ ကဘၣ်ကွၢ်ဆၢၣ်မဲာ်ဝဲဒၣ် sanction နီၤ တၢ်ဟ့ၣ်လီၤတၢ်စံၣ်ညီၣ်လၢတၢ်မၤဃံဒၣ်ဝဲနီၤ ဘၣ်သ့ၣ်သ့ၣ်တၢ်ကဟ့ၣ်လီၤဝဲဒၣ်. ဖဲန့ၣ်န့ၣ်နီၤ တဲဝဲဒၣ်လၢအမဲရကၤဒၣ်ဝဲန့ၣ်နီၤ က veto ဝဲဒၣ်နီၤ အမဲရကၤအိၣ်စ့ၢ်ကီးဝဲဒၣ် veto အာဏာနီၤ တၢ်စိကမီၤလၢ ကတြူာ်ကွံာ်ဝဲဒၣ်နီၤ တၢ်ကလုၢ်လၢတၢ်ဟ့ၣ်လီၤလၢ UN မ့ၢ်ဂ့ၤ လၢကွီၢ်ဘျီၣ်မ့ၢ်ဂ့ၤမ့ၢ်နီၤ. ဘၣ်မနုၤဃိလဲၣ် အမဲရကၤန့ၣ် ကဲဝဲဒၣ်အံၣ်စရ့လးအ ally နီၤ ကဲဝဲဒၣ်အံၣ်စရ့လးအသိၣ်မှံၤအဃိန့ၣ်နီၤ တၢ်မ့ၢ်စံၣ်ညီၣ်ဘၣ်ဖုးအံၣ်စရ့လးတၢ်ကဖီၣ်ဃံးဝဲဒၣ် တၢ်စံၣ်ညီၣ်န့ၣ် အါတက့ၢ်တၢ်ဟ့ၣ်လီၤဝဲဒၣ်န့ၣ်နီၤ တမ့ၢ်လၢပှၤဘၣ်လီၤဘၣ်ဃိၣ်ဒ်ဒ်ဘၣ်ဘၣ်. နာ်က့ညီနုၢ်န့ၣ် တၢ်စံၣ်ညီၣ်န့ၣ်နီၤ ကမ့ၢ်ဝဲဒၣ်လၢတၢ်ဖီၣ်ဃံးဝဲဒၣ်လၢမုၢ်ကျိၤဝဲၤကွာ်နီၤ လၢကျိၣ်စ့ဂ့ၢ်ဝီဒ်န့ၣ်န့ၣ် ဘၣ်ဒိဝဲဒၣ်ထံကီၢ်အါမးအဃိန့ၣ်နီၤ တၢ်မ့ၢ်စံၣ်ညီၣ်ဘၣ်ဖုးအံၣ်စရ့လးဒ်န့ၣ်န့ၣ်နီၤ အမဲရကၤက veto ဝဲဒၣ်. အမဲရကၤမ့ၢ် veto ဝဲအီၤဒ်န့ၣ်နီၤ Joe Biden ဒၣ်ဝဲန့ၣ်နီၤ တၢ်ဆီၣ်ထွဲဝဲဒၣ်အီၤကလီၤပှီၢ်စ့ၢ်ကီးဝဲဒၣ် ခီဖျိလၢနီၤ Democrats သ့ၣ်တဖၣ် Democrats လၢအမဲရကၤပူၤသ့ၣ်တဖၣ် မ့ၢ်ဝဲဒၣ်ပှၤဆီၣ်ထွဲဒၣ် Palestine နီၤ ဒီးမ့ၢ်ဝဲဒၣ်ပှၤလၢအဲၣ်ဒိးဝဲဒၣ်လၢတၢ်ဒုးတၢ်ယၤဝဲကပတုာ်နီၤ အဝဲန့ၣ်လၢ Democrat တပၤနီၤ လၢတၢ်န့ၣ်အဃိန့ၣ်နီၤ တၢ်ဝဲအံၤန့ၣ်နီၤ ဘၣ်ဒိဘၣ်ထံးဝဲဒၣ် Joe Biden အဝဲန့ၣ် တၢ်ဆီၣ်ထွဲအီၤသ့စ့ၢ်ကီးဝဲဒၣ်န့ၣ်လီၤနီၤ. အဃိန့ၣ်နီၤ Alon Levy လၢအမ့ၢ်ဝဲဒၣ် အံၣ်စရ့လးအပဒိၣ်ပပှၢ် ပှၤလၢကတိၤတၢ်တၢ်ခွဲးတၢ်ယာ်မူဒါအိၣ်တဂၤအီၤဒ်န့ၣ်နီၤ အဝဲ criticize ဝဲဒၣ် South Africa နီၤ ပတဲလဲၣ် ပဲာ်ထံနီၤဖးဝဲဒၣ် Africa ဒၣ်ဝဲ ဒီးတဲဝဲဒၣ်လၢနီၤ Hamas တဲဝဲဒၣ်လၢ South Africa ဒၣ်ဝဲန့ၣ်နီၤ ဟ့ၣ်ဝဲဒၣ် Hamas သ့ၣ်တဖၣ်နီၤ တၢ်ခွဲးတၢ်ယာ်လၢထံရူၢ်ကီၢ်သဲးမ့ၢ်ဂ့ၤ ဒီးလၢ legal နီၤ လၢအဝဲန့ၣ် တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ ဘၣ်မနုၤဃိလဲၣ်နီၤ South Africa လဲၤလိာ်ကွီၢ်ဝဲဒၣ်တၢ်ဒ်အံၤန့ၣ် ကဲထီၣ်စ့ၢ်ကီးဝဲဒၣ်တၢ်ဂံၢ်ဆူၣ်လၢ Hamas သ့ၣ်တဖၣ်လီၤနီၤ. Hamas သ့ၣ်တဖၣ်န့ၣ်နီၤ ထံၣ်စ့ၢ်ကီးဝဲဒၣ်အလီၤဂာ်ဒ်သိးပှၤဆၢထၢၣ်လၢအဝဲတပၤအိၣ်စ့ၢ်ကီးလီၤမ့ၢ်နီၤ. အဃိန့ၣ်နီၤ အဝဲန့ၣ် ဖဲအံၤန့ၣ် Alon Levy ဒၣ်ဝဲတဲဒၣ်လၢနီၤ မ့ၢ်ဝဲဒၣ်တၢ်လီၤကမၢကမၣ်လၢ South Africa ဒၣ်ဝဲန့ၣ်နီၤ ဃုထၢဝဲဒၣ်လၢ ကကဲန့ၢ်ဝဲဒၣ်ခၢၣ်စးလၢပှၤအၢပှၤသီနီၤ devil နီၤ ပှၤအၢပှၤသီသ့ၣ်တဖၣ်အဂီၢ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ် အံၣ်စရ့လးပဒိၣ်ပပှၢ်ဒၣ်ဝဲတဲဝဲဒၣ်န့ၣ်လီၤနီၤ. ဒီးလၢ 2004 န့ၣ်နီၤ တၢ်လိာ်ကွီၢ်ဝဲဒၣ်အံၣ်စရ့လးတဘျီနီၤ လၢ West Bank တၢ်ကဲထီၣ်သးလၢ West Bank ဖဲန့ၣ် ဘၣ်မနုၤဃိလဲၣ် အံၣ်စရ့လး control ဝဲဒၣ် West Bank နီၤ လၢအဝဲန့ၣ် နမ့ၢ်ကွၢ်လၢအံၣ်စရ့လးဟီၣ်ခိၣ်ဝီၤန့ၣ်လၢ ကလံၤမုၢ်ထီၣ်ကလံၤစိးတက့ၢ်တဝဲန့ၣ် West Bank န့ၣ်မ့ၢ်ဝဲဒၣ် ပှၤ Palestine အတၢ်ပၢမ့ၢ်နီၤ တၢ်လီၢ်ဖဲန့ၣ်စ့ၢ်ကီးန့ၣ် အံၣ်စရ့လး control ဝဲဒၣ် ဒီးလၢ 2004 န့ၣ်နီၤ တၢ်လိာ်ကွီၢ်ဝဲဒၣ်အံၣ်စရ့လးတဘျီနီၤ ဘၣ်ဆၣ်ဒီးအံၣ်စရ့လးတဝဲန့ၣ်နီၤ boycott ဝဲဒၣ်နီၤ စံးတၢ်န့ၣ် တတူၢ်လိာ်ဝဲဒၣ်တၢ်လိာ်ကွီၢ်ဘၣ် ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢ တၢ်လၢ ICJ ခီၣ်န့ၣ် တၢ်မ့ၢ်တၢ်တီတအိၣ်ဘၣ်နီၤ မ့ၢ်ဝဲဒၣ်တၢ်လၢအ bias စံးတၢ်န့ၣ်နီၤ ကွီၢ်ဘျီၣ်ဝဲန့ၣ်န့ၣ်နီၤ ပှၤလၢအဝဲန့ၣ် စံၣ်ညီၣ်ဆၢတဲာ်တၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢတၢ်ထံၣ်လၢ ပကတဲတၢ်လၢတၢ်စံၣ်ညီၣ်ဆၢတဲာ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်လၢ အကမ့ၢ်ဒၣ်တဲာ်တဲာ်ဖျုးဖျုးဘၣ် ထီဘိန့ၣ်နီၤ တၢ်ကထူဃၢတၢ်တယၢၤကအိၣ်ဝဲဒၣ်လၢထံကီၢ်လၢအဆီၣ်သနံးတၢ်အါနီၤ ဒ်သိးအဝဲန့ၣ် ကဲအဒိဟီၣ်ခိၣ်ဒီဘ့ၣ်တဝဲန့ၣ် မ့ၢ်ထံၣ်ဝဲဒၣ်လၢအံၣ်စရ့လးအတၢ်ကမၣ်အိၣ် ဘၣ်ဆၣ်ဒီးအံၣ်စရ့လးအတၢ်ကမၣ်မ့ၢ်တအိၣ်ဒၣ်လဲာ် ဟီၣ်ခိၣ်ဒီဘ့ၣ်မ့ၢ်တဲလၢအံၣ်စရ့လးအတၢ်ကမၣ်အိၣ်ဒီး ကွီၢ်ဘျီၣ်ဝဲန့ၣ် ကစံၣ်ညီၣ်ဝဲဒၣ်လၢအံၣ်စရ့လးအတၢ်ကမၣ်အိၣ်ကန့ၣ် ကဲထီၣ်ဝဲဒၣ်သ့အဃိန့ၣ် အံၣ်စရ့လးတတူၢ်လိာ်ဝဲဒၣ်ဘၣ်နီၤ ဒီးတဘျီညါအံၤန့ၣ်နီၤ တဲဒၣ်လၢ အဝဲန့ၣ် အံၣ်စရ့လးနီၤ ဃုထၢဝဲဒၣ်နီၤ အဝဲန့ၣ် မုၢ်ကန့ၣ် ပီၢ်ရီတဲတဂၤလၢ ယပာ်ဖျါန့ၢ်သုန့ၣ်နီၤ အမံၤမ့ၢ်ဒၣ် Ashron Barak နီၤ အဝဲအံၤန့ၣ် မ့ၢ်ဝဲဒၣ် အဝဲအံၤန့ၣ်မ့ၢ်ဝဲဒၣ် Ashron Barak နီၤ ဒီးအဝဲမ့ၢ်ဒၣ် Holocaust survivor ဒၣ်ဝဲနီၤ ဒီးအဝဲ မ့ၢ်စ့ၢ်ကီးဒၣ် Minister of County Legal War for decade နီၤ အဝဲမ့ၢ်ဝဲဒၣ်ပှၤတဂၤလၢအမၤတၢ်လၢ countries နီၤ ထံကီၢ်သ့ၣ်တဖၣ်နီၤ လၢအဝဲန့ၣ် ဘၣ်ဃးလၢထံကီၢ် ဘၣ်ဃးဝဲဒၣ်လၢ သဲစးတပၤမ့ၢ်နီၤ. အဝဲမၤတၢ်နီၤ ဒ်အမ့ၢ်ဝဲဒၣ် စံၣ်ညီၣ်ကွီၢ်တဂၤလၢအနံၣ်လၢအဆံးသ့ၣ်တဖၣ်ညါ အဝဲတဝဲန့ၣ်နီၤ မၤတၢ်လၢအံၣ်စရ့လးအကွီၢ်ဘျီလၢအထီၣ်ကတၢၢ်တဝဲန့ၣ် လၢ 1995 တုၤဝဲဒၣ်လၢ 2006 စ့ၢ်ကီးနီၤ. ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢနီၤ အထူၣ်ဖျဲးထီၣ်ဝဲဒၣ်လၢတၢ်မၤသံမၤဂီၤနီၤ လၢ Kauno Gado လၢအသးနံၣ်အိၣ် 5 နံၣ်အဆၢကတီၢ်လၢ Lithuania ဖဲန့ၣ်နီၤ ဖဲလၢတၢ်ကူၣ်မၤသံမၤလီၤတူာ်ဝဲဒၣ်ပှၤအံၣ်စရ့လးဖိအဆၢကတီၢ်နီၤ. ဒီးအဝဲန့ၣ်အသးနံၣ်အိၣ်ဝဲဒၣ် 87 နံၣ်နီၤ အဒိးန့ၢ်ဝဲဒၣ် degree ပာ်ဃုာ်စ့ၢ်ကီးဝဲဒၣ်လၢ Yale ဒီး Oxford လၢအမ့ၢ်ဝဲဒၣ်နီၤ ဖၠါစိမိၤလၢအဒိၣ်အထီကတၢၢ်လၢဟီၣ်ခိၣ်ချၢန့ၣ် ပတဲဝဲဒၣ်သ့န့ၣ်လီၤ. ဒီး lawyer ခံဂၤတဂၤန့ၣ် အမ့ၢ်ဒၣ် British lawyer အမံၤမ့ၢ်ဒၣ် Malcolm Shaw နီၤ. အဝဲအံၤန့ၣ် မ့ၢ်ဝဲဒၣ် lawyer ခံဂၤတဂၤလၢက represent ဝဲဒၣ် ပှၤအံၣ်စရ့လးဖိအ case နီၤ. အဝဲအံၤန့ၣ်မ့ၢ်ဒၣ် Malcolm Shaw တဝဲ, ဒီး Malcolm Shaw န့ၣ် အဝဲမ့ၢ်စ့ၢ်ကီးဝဲဒၣ် lawyer တဂၤလၢ အမံၤဒိၣ်သါဒိၣ်နီၤ. အဃိန့ၣ် တၢ်ဃုထၢစ့ၢ်ကီးဝဲဒၣ်လၢက represent ဝဲဒၣ် ဒီးအံၣ်စရ့လးဖိ ဒီးအဝဲန့ၣ် အံၣ်စရ့လး အဝဲန့ၣ် ပဒိၣ်ပပှၢ်တဝဲန့ၣ်နီၤ အဝဲသ့ၣ်တဖၣ်နီၤ ဆၢမုၢ်လၢ်ဝဲဒၣ်လၢ အဝဲန့ၣ် lawyer အဝဲအ lawyer အ Barak team တဝဲန့ၣ်နီၤ လူၤန့ၢ်ဝဲဒၣ်တၢ်ဂ့ၢ်ဝဲကန့ၢ်နီၤ ဒ်သိးအဝဲသ့ၣ်ကနၢၤဝဲဒၣ်နီၤ. ဘၣ်မနုၤဃိလဲၣ် Netanyahu တဲဝဲဒၣ်လၢနီၤ တၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ အဝဲန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ ခီဖျိလၢ မ့ၢ်ဝဲဒၣ်တၢ်လၢအဝဲန့ၣ်အရ့ဒိၣ်ဝဲဒၣ်လၢ အံၣ်စရ့လးအဂီၢ်နီၤ. အဃိန့ၣ်နီၤ Netanyahu တဲစ့ၢ်ကီးဝဲဒၣ်လၢနီၤ အံၣ်စရ့လးတဝဲန့ၣ်နီၤ တမ့ၢ်ဝဲဒၣ်လၢ အသူၣ်အိၣ်သးအိၣ်လၢကမၤသံမၤဂီၤမၤလီၤတူာ်ဝဲဒၣ် ပှၤ Palestine ဖိခဲလၢာ်ဘၣ်. အံၣ်စရ့လးတဝဲန့ၣ်နီၤ ကျဲးစၢးဝဲဒၣ်ဒ်သိးတၢ်သံတၢ်ပှၢ်ကစှၤတသ့ဖဲအသ့, ဘၣ်ဆၣ်ဒီးဒုၣ်ဒါလၢအံၣ်စရ့လးဘၣ်ဒံးဝဲန့ၣ်နီၤ အိၣ်ဝဲဒၣ်လၢပှၤကမျၢၢ်အကဆူးနီၤ. အဃိသတးန့ၣ် တၢ်ဒ်အံၤဘၣ်ကဲထီၣ်ဝဲဒၣ်, ဘၣ်ဆၣ်ဒီးနီၤ အံၣ်စရ့လးတဝဲန့ၣ်နီၤ ကဘၣ်မၤလီၤပှီၢ်ဝဲဒၣ် Hamas လီၤ. မ့ၢ်တမၤလီၤပှီၢ်ဝဲဘၣ်န့ၣ်နီၤ ခါဆူညါန့ၣ်နီၤ Hamas ဒၣ်ဝဲန့ၣ် ကအၢထီၣ်ဒိၣ်န့ၢ်ဒံးဝဲဒၣ်အလီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢအဝဲန့ၣ် တၢ်ပာ်ဖျါလီၤ လၢတနံၤညါအံၤတဝဲနီၤ hearing case ဒီးအဝဲန့ၣ် hearing န့ၣ် ကမ့ၢ်ဝဲဒၣ် Thursday ဒီး Friday နီၤ ခံသီတဝဲ, မ့ၢ်ဝံၤန့ၣ်နီၤ ဆူညါ ဆူမဲာ်ညါပှဲၤလါလဲၣ် အဝဲသ့ၣ်ဘၣ်ဟဲက့ၤထီၣ်ဒိကနၣ်က့ၤကဒီးဝဲတၢ်တဘျီနီၤ. အဃိန့ၣ်နီၤ တၢ်မူတၢ်ရၤဝဲအံၤန့ၣ်နီၤ ကလဲၤဝဲဒၣ်သးလၢအနံၣ်ညါနီၤ, ကလဲၤဝဲဒၣ်သးလၢအနံၣ်ညါ. အဃိသတးန့ၣ်နီၤ ယနာ်သပှၢ်တၢၢ်လၢအံၣ်စရ့လးအိၣ်ဒီးတၢ်အုၣ်ကီၤခဲလၢာ်ခဲဆ့လီၤ. တမ့ၢ်ဝဲဒၣ်လၢအံၣ်စရ့လးမံပၢၢ်ထီၣ်ဒီး လဲၤနုာ်လီၤဒုး Gaza လၢကမၤန့ၢ် Gaza ဒီးကမၤသံ Palestine ဘၣ်. ခီဖျိလၢနီၤ တၢ်ကဲထီၣ်သးလၢတၢ်ဟဲမၤသံအဝဲသ့ၣ်ဆူမဲာ်ကဲၤမဲာ်အဃိနီၤ. အဃိန့ၣ် ဒီပုၢ်ဝဲၢ်အါစုအါဘျီန့ၣ် ပတနၢ်ပၢၢ်ဘၣ် မုၢ်မဆါတနံၤညါအံၤန့ၣ် ပှၤဆီၣ်ထွဲဝဲဒၣ် တၢ်အၢတၢ်သီတဝဲန့ၣ် အိၣ်ဝဲဒၣ်အါမး, ပှၤလၢအမၤအၢမၤသီတၢ်တဝဲန့ၣ် ပှၤဆီၣ်ထွဲဝဲဒၣ် အနီၢ်ကီၢ်န့ၣ်နီၤ တၢ်ဒုးတၢ်ယၤဝဲအံၤန့ၣ် ပှၤ Gaza ဖိသံဒီဒူၣ်ဒီထၢ မ့ၢ်တၢ်လီၤသးအုး မ့ၢ်ဘၣ်ဆၣ်ဒီး တမ့ၢ်ဝဲဒၣ်တၢ်ကူၣ်မၤသံမၤလီၤတူာ်ပှၤဘၣ်န့ၣ် ပတဲသ့ နၤဂ့ၤယၤဂ့ၤသ့ၣ်နီၤ ထံကီၢ်ဖဲလဲၣ်ဘ့ၣ်ဂ့ၤဂ့ၤသ့ၣ်န့ၣ် ပှၤမ့ၢ်ဟဲဒုးနၤဒီးနမ့ၢ်တဒုးဆၢဘၣ်န့ၣ်နီၤ နကကဲထံကီၢ်မနုၤလဲၣ်, နကဲထံကီၢ်သ့ဒံးဧါ, တသ့လၢၤဘၣ်နီၤ. ပှၤကမၤသံမၤဟးမၢ် မၤဟးဂီၤကွံာ်နၤလီၤ. အဝဲန့ၣ်မ့ၢ်ဒၣ်တၢ်လၢအံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဘၣ်, အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲနီၤ. ကိးမုၢ်နံၤဒၣ်ဝဲ အံၣ်စရ့လးအဒုၣ်ဒါလၢအကဝီၤဃာ်အီၤလၢထံကီၢ်ဝးဝးနီၤ, Syria နီၤ, Lebanon နီၤ, အဝဲန့ၣ် Iran နီၤ, ဒီးအဝဲန့ၣ် ထီဘိန့ၣ် အဝဲသ့ၣ်ခးလီၤမျိာ်သၣ်လၢအံၣ်စရ့လးအကီၢ်ဆၢလီၤနီၤ, အထံကီၢ်ပူၤလီၤ. ဘၣ်ဆၣ်ဒီးနီၤ ဟဲနုာ်လီၤမၤအၢမၤနးမၤသံအံၣ်စရ့လး, အံၣ်စရ့လးမ့ၢ်တမၤသံက့ၤ မ့ၢ်တမၤဆၢအဝဲသ့ၣ်ဘၣ်ဟီဒ်န့ၣ် အံၣ်စရ့လးအထံကီၢ်ကလီၤဘၣ်လၢဟီၣ်ခိၣ်ချၢ, အံၣ်စရ့လးမၤဆၢအဝဲသ့ၣ်ဟီဒ်န့ၣ် တၢ်လိာ်ကွီၢ်ကဒီးဝဲဒၣ်အံၣ်စရ့လးလၢ အဝဲန့ၣ်ဟီၣ်ခိၣ်ဒီဘ့ၣ်အမဲာ်ညါဒၣ်ဝဲနီၤ, လၢအမ့ၢ်ကဒီးပှၤမၤသံမၤဂီၤတၢ် တၢ်လိာ်ကွီၢ်ကဒီးဝဲဒၣ်အံၣ်စရ့လးဒ်န့ၣ်နီၤ. အဃိန့ၣ်နီၤ အဝဲအံၤန့ၣ်မ့ၢ်ဒၣ် တနံၤညါအံၤ hearing နီၤ တၢ်ထီၣ်ဒိကနၣ်ဝဲဒၣ်လၢကီၢ်ဘျီၣ်ဖးဒိၣ်ဒၣ်ဝဲနီၤ, အဝဲအံၤန့ၣ်လၢ South Africa တပၤနီၤ, ဒီးအဝဲန့ၣ်နကထံၣ်ဘၣ်ဝဲဒၣ်နီၤ အဝဲသ့ၣ်အိၣ်ဝဲဒၣ်ဒီးအပီၢ်ရီကရၢနီၤ လၢန့ၣ်အဆ့ၣ်နီၤဝဲဒၣ်ဖဲန့ၣ်နီၤ, ဒီးအဝဲအံၤန့ၣ်မ့ၢ်ဒၣ်အံၣ်စရ့လးအပီၢ်ရီကရၢနီၤ, အဝဲသ့ၣ်အိၣ်ဝဲဒၣ်ဒီးပီၢ်ရီလၢအကရၢ ဒီးအဝဲအံၤန့ၣ်မ့ၢ်ဒၣ်စံၣ်ညီၣ်ကွီၢ်သ့ၣ်တဖၣ်နီၤ လၢအမၤ တၢ်လၢ International Court of Justice နီၤ အဝဲန့ၣ်နီၤ အဃိန့ၣ် တၢ်စံၣ်ညီၣ်ဆၢတဲာ်ဝဲအံၤန့ၣ် ကမၤသးဒ်လဲၣ်နီၤ အဆၢကမ့ၢ်မနုၤလဲၣ်န့ၣ် ပကအိၣ်ခိးကွၢ်ဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးနီၤ ပသ့ၣ်ညါဝဲဒၣ်နီၤ လၢကတံာ်တာ်ဝဲဒၣ်လၢအနံၣ်လၢအနံၣ်သ့ၣ်တဖၣ်လီၤနီၤ တၢ်ဂ့ၢ်တၢ်ကျိၤဝဲအံၤနီၤ. အဃိန့ၣ် we don't know yet နီၤ တၢ်လၢ case သ့ၣ်တဖၣ်နီၤ case သ့ၣ်တဖၣ်လၢအဆံးဆံးဖိလၢ ပှၤတဂၤအတၢ်မူတၢ်ရၢ်ဒီးတၢ်သံတၢ်မူတၢ်ရၢ်မးန့ၣ် တံာ်တာ်လၢအနံၣ်သ့ဒံးနီၤ. အဝဲန့ၣ်မ့ၢ်ဒၣ်ထံဒိၣ်ကီၢ်လဲၢ်နီၤ ထံကီၢ်တဘ့ၣ်ဒီးတဘ့ၣ်အတၢ်မူတၢ်ရၢ်အဃိန့ၣ်နီၤ ကတံာ်တာ်ဝဲဒၣ်လၢအနံၣ်ယံာ်န့ၢ်ဒံးအန့ၣ်ဒံးအဃိန့ၣ်နီၤ ပကဘၣ်အိၣ်ခိးကွၢ်ဝဲဒၣ်န့ၣ်လီၤနီၤ. ဒီးယက update ဝဲဒၣ်သုတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ တၢ်အသီမ့ၢ်ဟဲထီၣ်ဝဲဒၣ်ကိးနံၤဒဲးဒီးပ update ကိးနံၤဒဲးနီၤ တၢ်အသီမ့ၢ်တအိၣ်ဘၣ်ဒီးပတဲဝဲဒၣ်လၢတၢ်ကစီၣ်အဂုၤအဂၤနီၤ အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါန့ၣ်လီၤ. Why no one on Israel side? I'm confused. The world only stand in terrorist side နီၤ. အဝဲန့ၣ် အံၣ်စရ့လးခီပၤန့ၣ်နီၤ အဝဲန့ၣ်ပှၤအိၣ်လီၤနီၤ အမဲရကၤအိၣ်လၢအံၣ်စရ့လးခီပၤလီၤ. အဝဲန့ၣ် United Kingdom အိၣ်လၢအံၣ်စရ့လးခီပၤလီၤ. ဒီးကီၢ်ယူရပၤဘီမုၢ်တဘျုးဘ့ၣ်လၢအအိၣ်ဝဲဒၣ်လၢအံၣ်စရ့လးခီပၤန့ၣ် အိၣ်ဝဲဒၣ်ဒီဒူၣ်လီၤ. ယဆိကမိၣ်နီၤ အဝဲသ့ၣ်တမ့ၢ်လၢအကတူၢ်လိာ်ဝဲဒၣ်တၢ်စံၣ်ညီၣ်လၢအကဲဝဲဒၣ်အဝဲန့ၣ် genocide ဘၣ်နီၤ. ဘၣ်မနုၤဃိလဲၣ်နီၤ အမဲရကၤတဝဲန့ၣ်နီၤ လိၣ်ဘၣ်ဝဲဒၣ်အံၣ်စရ့လးစ့ၢ်ကီးနီၤ ဒ်သိးက control ဝဲဒၣ်မုၢ်ထီၣ်တၢ်ခၢၣ်သးနီၤ. အဃိန့ၣ်နီၤ တၢ်ဝဲအံၤန့ၣ် တမ့ၢ်ထဲဒၣ်လၢတၢ်ဒုးတၢ်ယၤယိယိဘၣ်. တၢ်ဝဲအံၤန့ၣ် ပာ်ဃုာ်ဝဲဒၣ်လၢအဝဲန့ၣ်ထံရူၢ်ကီၢ်သဲးအါမးနီၤ. အဃိန့ၣ်နီၤ ပကဘၣ်ခိးကွၢ်ဝဲဒၣ်ခါဆူညါနီၤ ကလဲၤဝဲဒၣ်သးဒ်လဲၣ်မ့ၢ်နီၤ. ကဲနီၤ တၢ်ဘျုးဒိၣ်နီၢ်မးနီၤ ဒီပုၢ်ဝဲၢ်လၢသုဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်အံၤနီၤ ပကလဲၤဝဲဒၣ်ဆူညါတခါန့ၣ် ပကတဲဝဲဒၣ်လၢပီၣ်လဲၣ်ဂီၤတၢ်ကဲထီၣ်သးကဒီးနီၤ အဝဲန့ၣ် အမဲရကၤတဝဲဘၣ်ဒုးကဒါဝဲဒၣ်ဒီး Houthi သ့ၣ်တဖၣ်အံၤနီၤ ဒီးတၢ်ဂ့ၢ်ဝဲအံၤန့ၣ် ဘၣ်ထွဲစ့ၢ်ကီးတၢ်ဒုးတၢ်ယၤလၢအံၣ်စရ့လးနီၤ ဒီးတၢ်ဖီၣ်ဃာ်ဝဲဒၣ်ကဘီဖးဒိၣ်တဘ့ၣ်အံၤအဂ့ၢ်နီၤ အဃိန့ၣ် ဒီပုၢ်ဝဲၢ်အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါစ့ၢ်ကီးနီၤ Pro-Palestine BLM are the same နီၤ they are the same နီၤ they don't know history နီၤ they just follow social media နီၤ they don't know history, they don't understand နီၤ အဝဲန့ၣ် the legality and the sovereignty နီၤ ဒ်သိးထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးအတၢ်စိကမီၤ ပှၤဟဲဒုးနၤဒီးနဘၣ်ဒုးလီၤမ့ၢ်ဧါနီၤ တၢ်ပှၤမ့ၢ်ဟဲဒုးနၤန့ၣ် တၢ်လၢတၢ်ဒုးတၢ်ယၤန့ၣ်နီၤ တုၤမ့ၢ်နစးထီၣ်န့ၣ် ပှၤကသံလီၤ. အဃိန့ၣ် နဒုးပှၤမ့ၢ်တနၢၤန့ၣ် တဘၣ်လဲၤဒုးတဂ့ၤ. အဝဲန့ၣ်ကဘၣ်မ့ၢ်ဝဲဒၣ် Hamas သ့ၣ်တဖၣ်မ့ၢ်ဧါနီၤ. Hamas ဒုးပှၤတနၢၤဘၣ် ဘၣ်တၢ်လဲၤဒုး ဒီးပှၤသံ ဒီးတၢ်လိာ်ကွီၤလၢအံၣ်စရ့လးနီၤ. အဃိသတးန့ၣ် it's not fair မ့ၢ်နီၤ. ဒီးယထံၣ်ဝဲဒၣ်ပှၤသ့ၣ်တဖၣ်န့ၣ် တဲလဲၣ်လိၣ်လၢအဝဲန့ၣ် ပှၤသံလၢ Gaza ဂ့ၤ ပှၤသံလၢ Gaza န့ၣ်နီၤ ပတအဲၣ်ဒိးလၢကဲထီၣ်ဘၣ်. ဘၣ်ဆၣ်ဒီး မတၤမးတတဲဘၣ်ဃးလၢပှၤအံၣ်စရ့လးဖိဘၣ်တူၢ်ဘၣ်ဝဲဒၣ် တၢ်မၤသံမၤဂီၤဆူမဲာ်ကဲၤမဲာ် တၢ်မၤတရီတပါ ပှၤသးစၢ်မုၣ်သ့ၣ်တဖၣ် တၢ်ဘ့ၣ်လီၤဆ့ကၤ တၢ်ဟးတွံၢ်ဘ့ၣ်ဆ့အီၤကန့ၣ်နီၤ မတၤမးတတဲဝဲဒၣ်ဘၣ်နီၤ အဝဲန့ၣ် အဃိန့ၣ် ဒီပုၢ်ဝဲၢ်နီၤ ဟီၣ်ခိၣ်ချၢဝဲအံၤန့ၣ် အၢထီၣ်သီထီၣ်ဝဲဒၣ်နီၤ ပှၤဆီၣ်ထွဲဝဲဒၣ်တၢ်အၢတၢ်သီန့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. Yes, pray for Israel နီၤ ဃ့ဘါထုကဖၣ်လၢအံၣ်စရ့လးကမၤနၢၤတၢ်နီၤ လၢအဝဲန့ၣ်တၢ်အၢတၢ်သီသ့ၣ်တဖၣ်နီၤ တၢ်အၢတၢ်သီသ့ၣ်တဖၣ် အိၣ်ဝးတရံးဝဲဒၣ်ကီၢ်အံၣ်စရ့လးလီၤ. အဃိန့ၣ်နီၤ အဝဲအရ့ဒိၣ်ဝဲဒၣ်လၢအံၣ်စရ့လးကဘၣ်မၤနၢၤတၢ်လၢအကွီၢ်ဘျီၣ်ဝဲအံၤလီၤ. အဃိန့ၣ် ယနာ်သပှၢ်တၢၢ်လၢအံၣ်စရ့လးကမၤနၢၤတၢ်စ့ၢ်ကီးလီၤနီၤ. Okay, ပကလဲၤဝဲဒၣ်ဆူညါတခါနီၤ သုက share ဝဲဒၣ် video ဝဲအံၤစ့ၢ်ကီးနီၤ ပှၤလၢအဒိကနၣ်သ့ၣ်တဖၣ် follow စ့ၢ်ကီးဝဲဒၣ် Facebook page သုမ့ၢ်ကွၢ်လၢ YouTube channel န့ၣ် ဝံသးစူၤ subscribe စ့ၢ်ကီးဝဲဒၣ် YouTube channel နီၤ ဒ်သိးတၢ်ကစီၣ်မ့ၢ်ဟဲထီၣ်သီဒီးန့ၣ်နီၤ သုကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကလဲၤဝဲဒၣ်လၢခဲအံၤဆူညါတခါန့ၣ်လီၤနီၤ. တၢ်ဘျုး.